နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်နီၤ, တဟါညါအံၤဒီး ကဟဲတဲပၠးသုဒီပုၢ်ဒီဝဲၢ်သ့ၣ်တဖၣ် ဘၣ်ဃးတၢ်ကစီၣ်ဒီး ကမ့ၢ်တၢ်ကစီၣ်လၢအမုာ်လီၤ. သနာ်က့ဒီးတၢ်ကစီၣ်ဒီး ပကတဲယၤလဲၣ် ယဆၢလၢဒီပုၢ်ဒီဝဲၢ်သ့ၣ်တဖၣ် ကကနၣ်ဝဲမ့ၢ်လီၤတံၢ်လီၤဆဲးမ့ၢ်နီၤ, လၢအဝဲ ဒီပုၢ်ဒီဝဲၢ်လၢ အဝဲသူၣ်ဆူၣ်သးဂဲၤလၢထံရူၢ်ကီၢ်သဲးနီၤ သးဝဲပှၤကလုာ်သ့ၣ်တဖၣ်အဂီၢ်မ့ၢ်နီၤ. အဃိသတးဒီး ဒီပုၢ်ဒီဝဲၢ်လၢအဝဲ တနီၤနီၤဒီးကနၣ်အီၤတမုာ်ဘၣ်အိၣ် သနာ်က့ဒီးဝံသးစူၤ အဝဲဒၣ်ကနၣ်မ့ၢ်တမုာ်ဒီး လဲၤထီၣ်လၢက့ၤသ့လီၤ. တၢ်ဂ့ၢ်ကီတအိၣ်ဘၣ် ဒီးဒီပုၢ်ဒီဝဲၢ်လၢကနၣ်ညီနုၢ်တၢ်ကစီၣ်သ့ၣ်တဖၣ်ဒီး တဟါညါအံၤ ယကတဲပၠးဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤနီၤ. တနၤညါအံၤလၢယအိၣ်ဒီးမုၢ်နၤယီၤ ဖးဖီမုၢ် 12 နၣ်ရံၣ်လံနီၤ. ဘၣ်မနုၤအဃိလဲၣ် တနံၤညါအံၤ ဒီတနံၤကျၢၤန့ၣ် အဝဲယလဲၤဟးမ့ၢ်နီၤ, ခီဖျိလၢယဟး ယလဲၤဃုခးအီၣ်တၢ်အဃိန့ၣ် ယဟဲက့ၤဝဲနီၤ ကဒီး တချုးလၢကက့ၤဆူလီၢ်မံဒံးဘၣ်ဆၢကတီၢ်ဒီး အဝဲယကွၢ်ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. သနာ်က့ အရ့ဒိၣ်အိၣ်ဝဲဒၣ်တခါခံခါ အဃိသတးဒီး ယကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢတနံၤညါလၢယကပာ်ဖျါန့ၢ်ဒီပုၢ်ဒီဝဲၢ်န့ၣ် တၢ်ကစီၣ်န့ၣ်အိၣ်ဝဲဒၣ်ခံပတီၢ်မ့ၢ်နီၤ. တၢတပတီၢ်န့ၣ် မ့ၢ်ဝဲဒၣ်တၢ်ကစီၣ်ပိာ်ထွဲဘၣ်ဃးဝဲဒၣ်လၢသုးက့တၢဒီးသုးက့သၢအဆၢလၢအပူၤကွံာ်န့ၣ်မ့ၢ်နီၤ. ဖဲမဟါကတနွံယတဲဝဲဒၣ်လၢဘၣ်ဃးလၢပယီၤသုးလၢပှၤဟဲပာ်လီၤဝဲသ့ၣ်ဒီး အဝဲဒၣ် အဝဲကါန့ၣ်မ့ၢ်နီၤ, အဝဲ bus ကါဖဲအဝဲဒၣ်ကွၢ်လၢ ဝ့ၢ်ကၤတဒၣ်ထံၣ်ဖဲန့ၣ်မ့ၢ် ဝ့ၢ်ကၤအဝဲဒၣ် တူၢ်ကပၤဖဲန့ၣ်ခါန့ၣ်နီၤ, တၢ်ဂ့ၢ်တၢ်ပိာ်ထွဲတခါ, ဒီးဘၣ်ဃးဝဲဒၣ်လၢ ပယီၤသုးတဖၣ်န့ၣ် မ့ၢ်မတဂၤကလုာ်လဲၣ်န့ၣ် တဲပၠးသုတၢ်ဂ့ၢ်တခါ, ဒီးဘၣ်ဃးဝဲဒၣ်လၢသုးက့ဃုတၢ်ကစီၣ် လၢပသ့ၣ်ညါဘၣ်ဒၣ်ဝီၤလ့ၤဟီၣ်ကဝီၤလၢမ့ၢ် ဝီၤရ့ကီၢ်ဆၣ်လၢသုးက့ဃုတကပၤန့ၣ်နီၤ ပယီၤသုးခိၣ်သုးနၢ်လၢအဟူးဂဲၤလၢမၠၣ်ဝတံၤ မုၢ်ထီၣ်တကပၤန့ၣ် ကလံၤစိးတကပၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲရၤမတံကလံၤစိးတကပၤန့ၣ်နီၤ အခိၣ်အနၢ်သ့ၣ်တဖၣ်က့ၤလၢာ်လံမ့ၢ်နီၤ, တနံၤညါ 16 သီန့ၣ်က့ၤလၢာ်လံနီၤ, အက့ၤလၢတၢ်ဂ့ၢ်တၢ်ကျိၤမနုၤလဲၣ် ယကတဲပၠးသုမ့ၢ်နီၤ. အဃိသတးဒီး ဒ်တၢ်ကစီၣ်ပာ်ဖျါဝဲဒၣ်အသိးနီၤ ပကလဲၤဆူဝဲဒၣ်ဆိလၢဝဲဒၣ်သုးက့တၢဒီးသုးက့သၢအဆၢတၢ်ဂ့ၢ်တခါအံၤမ့ၢ်နီၤ. အဝဲဒၣ် ဘၣ်တၢ်ကွဲးလီၤဖဲလါယူၤလံ 16 သီ 2022 အနံၤ တနံၤညါအံၤမ့ၢ်နီၤ, ဘၣ်ဆၣ်သနာ်က့န့ၣ် တၢ်ဂ့ၢ်န့ၣ် ဟဲကဲထီၣ်အသးန့ၣ် တဲဝဲဒၣ် လၢယူၤလံ 15 သီ 2022 န့ၣ် ဘၣ်တၢ်သ့ၣ်ညါအီၤဒ်အံၤနီၤ, ကညီဒီကလုာ်စၢဖှိၣ်ကရၢ အစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢဒီးသုးက့သၢအဘၢၣ်စၢၤန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢဝ့ၢ်ကၤတဒၣ် အဝဲဒၣ်အတူၢ်ကပၤဖဲန့ၣ် ဒီးပသ့ၣ်ညါဘၣ်ဝဲဒၣ်လၢပယီၤသုး လၢဘၣ်တၢ်ဟဲပာ်လီၤဖဲန့ၣ် အိၣ်ဝဲဒၣ်တနွံလံ, အဂံၢ်အဘါန့ၣ် အိၣ်ဝဲဒၣ် 250 ဂၤဃၣ်ဃၣ်မ့ၢ်နီၤ. ဒီးလၢအပူၤကွံာ်လၢညါန့ၣ် အဝဲသ့ၣ်ဟဲကၤဝဲလၢအဝဲဒၣ် ပှၤယၤသးကူကၤလီၤမ့ၢ်နီၤ, ဟဲကၤဝဲလၢပှၤယၤသးကူကၤဒီး အဝဲဒၣ်ဖဲန့ၣ်ဟဲအိၣ်ဖဲန့ၣ်ဖးယံာ်လံဒီး ခဲန့ၣ်နီၤ ပတၢ်သ့ၣ်ညါထွဲဝဲဒၣ်ပယီၤသုးသ့ၣ်တဖၣ်အံၤန့ၣ် အခီၣ်ထံးခီၣ်ဘိန့ၣ် ပှၤသ့ၣ်တဖၣ်န့ၣ် ဟဲအဝဲ အိၣ်လၢသုးက့သၢတပၤ ဒီးအဝဲဟဲနုာ်လီၤကဒါလၢသုးက့တၢဒ်န့ၣ် သနာ်က့န့ၣ် ပှၤတဖုန့ၣ် ပှၤတယာ်ဝဲလၢကဟူးဂဲၤဝဲလၢတၢ်ဒုးမဲာ်သၣ်လီၤ. သနာ်က့ တၢ်သ့ၣ်ညါထွဲဝဲဒၣ်ဒ်အံၤနီၤ, အဝဲသ့ၣ်ပျၢ်လီၤဝဲဒၣ်ဖဲအပူၤကွံာ်မဟါက 3 သီန့ၣ်မ့ၢ်နီၤ, အပျၢ်လီၤဝဲဒၣ်အထီၣ်လါယံခံဂၤပယီၤန့ၣ် ပျၢ်လီၤဝဲတၢ်မဲာ်ချံန့ၣ် ဘၣ်တၢ်ဖီၣ်န့ၢ်ချုးအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးဖဲတၢ်သမံသမိးဝဲသ့ၣ်အဆၢကတီၢ်အခါန့ၣ် ပှၤခံဂၤန့ၣ် တမ့ၢ်ဝဲဒၣ်ပယီၤသုးဘၣ်, မ့ၢ်ဝဲဒၣ် ချင်း, မ့ၢ်ဝဲဒၣ် ဆီကလုာ်, ဆီကလုာ် ချင်းကလုာ်, ဒီးဖဲတၢ်သံကွၢ်သမံသမိးအခါန့ၣ် တဲဝဲဒၣ်လၢ ဘၣ်တၢ်ပျၢ်လီၤဝဲသ့ၣ်လၢအမ့ၢ်ဝဲဒၣ် ချင်း တပ် မ့ၢ်နီၤ, သ့ၣ် ချင်း တပ်, တၢ်လၢ ချင်း န့ၣ် အိၣ်တဘျုးကလုာ်ညါနီၤ, အဝဲပမ့ၢ်တဲလၢ ဟါခါ ချင်း မတၤဒု တၢ်လၢဆီကလုာ်န့ၣ် အါယံၤမး ချင်း န့ၣ် တၢ်အံၤသးခဲလၢာ်ကျါန့ၣ် ကလုာ်ဒူၣ်ဖိခဲလၢာ်ကျါန့ၣ် ချင်းကလုာ်န့ၣ် အဝဲအပြါသးအါကတၢၢ်လီၤ. သနာ်က့ ပှၤလၢအဒုးစၢၤဝဲဒၣ် အဝဲပယီၤသုးမုၢ်ဒိၣ် ဒီးမၤသကိးပယီၤသုးမုၢ်ဒိၣ်န့ၣ် အါကတၢၢ်န့ၣ် မ့ၢ်ဒၣ် ချင်း စ့ၢ်ကီးလီၤနီၤ. ပမ့ၢ်ကွၢ်ဒ်လီၤလၢ အ့စ့ တၢ်ဒုးလၢညါန့ၣ် ချင်း ဖှဲး စ့ၢ်ကီးလီၤ. သနာ်က့ အဝဲခဲခဲအကီၢ်စဲၣ်န့ၣ် ပှၤယါဝဲသ့ၣ်တၢ်ဖးနးအံၤလီၤမ့ၢ်နီၤ. ဒီးပှၤသ့ၣ်တဖၣ်န့ၣ်ဒီး အလုၢ်အလၢ်သကဲးပဝးဒီး သုကသ့ၣ်ညါလီၤမ့ၢ်နီၤ, သုရ့ဘၣ်လၢသုကထံၣ်ဘၣ်လီၤလၢထံကျိကီၢ်ချၢတၢ်အိၣ်သးဒ်လဲၣ်မ့ၢ်နီၤ. အဝဲန့ၣ် ချင်း တကလုာ်အံၤနီၤ. သနာ်က့န့ၣ်နီၤ အဝဲဒၣ်ခဲခဲအီၤဒ်န့ၣ် အဝဲဒၣ်လၢအဝဲသ့ၣ်အသုး 250 ကျါန့ၣ်နီၤ, အပယီၤသုး 250 ကျါန့ၣ် အကတိၤပယီၤတဘၣ်ဘၣ်. ဒီးအကတိၤပယီၤတဘၣ်ဘၣ်န့ၣ် တဲပယီၤကျိာ်တဘၣ်ဘၣ်မဲာ်ညါန့ၣ် အါတက့ၢ်တဲအါလၢ ချင်း နီၤ, ချင်း တဲအါလၢ ချင်း အဃိဒီး ဆီကျိာ်မ့ၢ်နီၤ. ဒီးဖဲန့ၣ်အခါန့ၣ် သဝီဖိသ့ၣ်တဖၣ်သ့ၣ်ညါထွဲဝဲတၢ်ဂ့ၢ်တၢ်ကျိၤဝဲဒီဒူၣ်ဒီထၢလံ, ပှၤသ့ၣ်တဖၣ်အံၤတမ့ၢ်ပယီၤသုးခဲလၢာ်ဘၣ်, မ့ၢ်ဒၣ် ချင်း ကလုာ်. သနာ်က့ဒီးဖဲအပှၤတၢ်မဲာ်ချံလၢပှၤဖီၣ်န့ၢ်ခံဂၤန့ၣ်နီၤ တဲဝဲဒၣ်လၢ ဘၣ်တၢ်ပျၢ်လီၤဝဲသ့ၣ်လၢတၢ်ဖီခိၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲ ပှၤလၢသ့ၣ်ညါထွဲဒၣ်န့ၣ် တဲဝဲဒၣ်မ့ၢ်ဒၣ် ပှၤခိၣ်ပှၤနၢ်တၢ်ဖီခိၣ်သ့ၣ်တဖၣ်လီၤနီၤ. သနာ်က့န့ၣ် တၢ်ဂ့ၢ်တၢ်ကျိၤခါန့ၣ် ဟဲကဲထီၣ်သးဒ်လဲၣ်န့ၣ် ဘၣ်ဒီးဆူမဲာ်ညါကဆဲးလဲၤအသးန့ၣ် ကဘံဘူဖးဒိၣ်န့ၣ်. အဃိသတးဒီးနီၤ သနာ်က့ လၢဖံဘၣ်ခိၣ်တၢ်ပနီၣ်န့ၣ် အိၣ်ဒၣ်ပယီၤသုးလီၤ. အဃိသတးဒီးနီၤ ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ်ဟဲအိၣ်ဖဲန့ၣ်မ့ၢ်နီၤ, အဝဲသ့ၣ်ဟဲနုာ်လီၤအိၣ်ဝဲဒၣ်ဖဲန့ၣ် န့ၢ်ဝဲဒၣ်တနွံလံမ့ၢ်နီၤ, တၢ်လီၢ်ဖဲန့ၣ်, ဖဲအဝဲဒၣ် ဝ့ၢ်ကၤတဒါဘၢၣ်စၢၤ ဖဲဝဲပာ်လီၤဝဲသ့ၣ်ဖဲန့ၣ် ဟဲလီၤအိၣ်တၢ်လီၢ်ဖဲန့ၣ် ယံၤဝဲဒၣ်တနွံလံ, ပှၤ ချင်း တဒူၣ်အံၤမ့ၢ်နီၤ, အဝဲဒၣ် အဝဲတလဲၤတက့ၤနီတကၠိၣ်ဒံးဘၣ်, ဒီးသုးန့ၣ်မ့ၢ်ကလဲၤထီၣ်လၢသုးက့တၢတကပၤ, သုးက့ယဲၢ်တကပၤ, သုးက့သၢတကပၤ, သုးက့တၢတကပၤန့ၣ်နီၤ, အခဲန့ၣ်ဘၣ်တၢ်ကွၢ်စူၣ်ကွၢ်ဃုာ်ဘၣ်အဝဲသ့ၣ်ထီဘိန့ၣ်လီၤ. အဃိသတးဒ်လဲၣ်ဒ်လဲၣ်ဂ့ၤဒီး အဝဲပကတဲတၢ်ကတိၤလၢအဖုၣ်လီၤမး ဒီပုၢ်ဒီဝဲၢ်နီၤမးနီၤ, တၢ်ဂ့ၢ်တၢ်ကျိၤလၢ အဝဲ ယအဲၣ်ဒိးတဲပၠးဒီပုၢ်ဒီဝဲၢ်တက့ၢ်န့ၣ်မး သနာ်က့ဒီး ပတတဲပၠးခဲလၢာ်ဘၣ်မးနီၤ, တကဲထီၣ်သးလၢအဂ့ၢ်အဝီဒံးဘၣ်. မ့ၢ်တပျးဒီးတၢ်အ့ၣ်အီၤလီၤဝဲန့ၣ် ဒ်န့ၣ်န့ၣ်သုနၢ်ပၢၢ်သ့လီၤမးနီၤ. အဃိသတးဒီးမ့ၢ်တပျးဒီးတၢ်အ့ၣ်အီၤလီၤ အဝဲတၢ်ဖီခိၣ်တၢ်ဖီလာ်န့ၣ် ပှၤတခဲဘၣ်မးနီၤ. အဝဲဒၣ် မ့ၢ်ဟဲဒီး ဘၣ်ဒုးသ့ၣ်ညါဆိသုးမုၢ်သံၣ်ဘိလၢတၢ်ဖီလာ်အံၤဒီးနီၤ, အဝဲတၢ်ဒုးဂ့ၢ်တၢ်ကျိၤဒ်လဲၣ် ဟဲဒ်လဲၣ် ပှၤတဒူၣ်အံၤလၢကမၤမတၤဒုမတၤလဲၣ် ဟဲပပြူၤဒီး တၢ်အ့ၣ်အဝဲန့ၣ်ဒီး ခီပညီတအိၣ်ဘၣ်မးနီၤ. အဃိသတးဒီးမ့ၢ်ဒၣ်တၢ်ဂ့ၢ်တၢ်ကျိၤတခါအံၤမးနီၤ, လၢပသ့ၣ်ညါဘၣ်ဝဲဒၣ်လၢသုးက့တၢဒီးသုးက့သၢဆၢ လၢပသ့ၣ်ညါဝ့ၢ်ကၣ်တၢ်တဒါထ့ၣ်ဖဲဖဲန့ၣ်မးနီၤ, ဝ့ၢ်ကၣ်တဒါထ့ၣ်ဖဲဖဲန့ၣ်န့ၣ် ပယီၤသုး 250 န့ၣ် တၢ်သ့ၣ်ညါလၢအမ့ၢ်ဝဲဒၣ် ချင်းတပ် န့ၣ်လီၤ. ချင်းတပ် မးနီၤ, ခဲန့ၣ်ပယီၤစးထီၣ်လိာ်ကွဲလံ, ချင်းတပ် နီၤ, ချင်းတပ် တဖုန့ၣ် ဝဲဟဲနုာ်လီၤဖဲဖဲန့ၣ်နီၤ. ခံမံၤတမံၤအီၤဒုန့ၣ်နီၤ ဖဲ ကီၢ်စးသၢသဝီတၢ်ဒုးကဲထီၣ်တချုးလၢတၢ်ဒွဲၣ်ကီၢ်စးသၢသဝီဘၣ်န့ၣ်နီၤ တၢ်က့ၤဃိထံတၢ်ဂ့ၢ်န့ၣ်နီၤ, ဖဲတၢ်ဒုးအမဲာ်သၣ်ဆၢကတီၢ်ခါန့ၣ်နီၤ ပှၤနၢ်ဟူဝဲဒၣ် တၢ်ကလုၢ်လၢပယီၤသုးတကပၤလၢကိးပသူထီၣ်ဝဲန့ၣ်နီၤ တဲလီၤသးလၢ မွန်ပြည်သစ်ပါတီ မးနီၤ မ့ၢ်ဝဲဒၣ်တလၢၤသုးတဲဝဲဒၣ်, ပဝဲဒၣ်ပမ့ၢ်တလၢၤသုးတဲဝဲဒၣ် သနာ်က့န့ၣ် တၢ်တယာ်က့ၤဝဲဒၣ်ခံထံၣ်မးနီၤ, အဝဲန့ၣ်မ့ၢ်တလၢၤသုးနီၢ်ကီၢ်ပၣ်ဃုာ်လၢပှၤကျါ, တပၣ်ဃုာ်လၢအဝဲပယီၤသုးကျါ ပၣ်ဃုာ်တပၣ်ဃုာ်ဧါန့ၣ်နီၤ, ခီဖျိလၢတၢ်ဂ့ၢ်လၢအကဲထီၣ်သးလၢအပူၤကွံာ်မဟါကတလါန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ တလၢၤကီၢ်စဲၣ်ပူၤတကပၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲတလၢၤအသုးမုၢ်ဒီးပှၤလၢ အထီဒါက့ၤပယီၤသုးမီၤစိရိၤန့ၣ် အဝဲသ့ၣ်ခးလိာ်သးဒီးတလၢၤဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢတလၢၤသုးန့ၣ် ဖဲ ပယီၤသုးတၢ်တသ့ၣ်ညါဝဲလၢတၢ်သံတၢ်ပှၢ် ဘၣ်ဒိဘၣ်ထံး လီၤတံၢ်လီၤဆဲးဘၣ်. သနာ်က့လၢခံန့ၣ် ပှၤသ့ၣ်ညါဝဲလၢပယီၤသုးန့ၣ်သံဂၤ 10 မးနီၤ. ပယီၤသုးန့ၣ်သံဝဲဂၤ 10 လၢတၢ်ဂ့ၢ်မတၤလဲၣ်န့ၣ် လၢအဘၢၣ်စၢၤန့ၣ် ပသ့ၣ်ညါဘၣ်ဝဲတလၢၤပာ်ဖျါဝဲလၢ ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢတကပၤနုာ်လီၤခးစၢၤဝဲသ့ၣ်အဃိသတးဒီး ပယီၤသုးသံဝဲဂၤ 10 ဒီးလၢတၢ်ဟဲထီၣ်ဒွဲၣ်အံၤဝဲဒၣ် ကီၢ်စးသၢသဝီအံၤန့ၣ် ပယီၤသုးကိးပသူဝဲဒၣ်လၢ သးပှၤအံၤသးမ့ၢ်ဝဲဒၣ် မွန်ပြည်သစ်ပါတီ န့ၣ် ဘၣ်တဘၣ်န့ၣ် ပယီၤသုးဂဲၤလိာ်ကွဲဝဲဒၣ် ဒ်သိးတၢ်ထံၣ်ကမၣ်လၢ ကလုာ်ဒူၣ်ဖိသ့ၣ်တဖၣ်အဖီလာ် လၢအဝဲတၢ်ကဒဲကဒဲ တၢ်ဘၣ်ဂ့ၤဂူာ်ကအိၣ်မးနီၤ. အခီပညီစ့န့ၣ် ပယီၤတဲဝဲဒၣ် အဝဲ မျက်နှာလုံးကြား ကစားနည်း လက်မောင်းတုံးပေါ်မှာ ကစားနည်း အခီပညီန့ၣ် မဲာ်ချံဖျၢၣ်ဘၢၣ်စၢၤန့ၣ် ပယီၤန့ၣ် လံၣ်ဒါ အဝဲအဲၣ်ဒိးလံၣ်ဒါဖဲန့ၣ် လံၣ်ဒါလၢပှၤစုကဆူးဒ်န့ၣ် သနာ်က့ဒီးလၢအပူၤကွံာ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး အဝဲဒၣ် တလၢၤသုးဒီးတၢ်ဘၣ်ဂ့ၤဂူာ်တအိၣ်ဘၣ်လီၤမးနီၤ. အဃိသတးလၢအပူၤကွံာ်မး တၢ်ဂ့ၢ်မးနီၤ သနာ်က့ခဲခဲန့ၣ် ပယီၤန့ၣ် ဟးလူၤ ဂဲၤအါလၢတၢ်ကဆူးဒ်န့ၣ်အါမး. အဃိသတးလၢတၢ်ဂ့ၢ်ဝဲတထံၣ်မးနီၤ တၢ်ဂ့ၢ်ဝဲတထံၣ်အဃိန့ၣ် ဘၣ်တဘၣ်န့ၣ် အဝဲပယီၤန့ၣ်ကဂဲၤဝဲန့ၣ် ပမ့ၢ်တဲလၢတၢ်ကတိၤလၢအဖုၣ်န့ၣ် ဒီပုၢ်ဒီဝဲၢ် အဝဲဒၣ်သ့ၣ်နီၣ်ထီၣ်အံၤလၢ ပပဒိၣ်မၤရှးတဲဝဲဒၣ်မးနီၤ စစ်အာဏာရှင်က ရန်သင့်ပိုင်ချေလို့ မးနီၤ တၢ်ကတိၤတဖျၢၣ်န့ၣ် မ့ၢ်က့ၤဆိကမိၣ်ဃဲဃဲန့ၣ် တၢ်လၢပယီၤသုးမီၤစိရိၤတဖုန့ၣ် အဲၣ်ဒိးဟးအဝဲ ဟးဃုတၢ်အ့ၣ်လီၤမးနီၤ တၢ်အ့ၣ်လၢဒုးအိၣ်ထီၣ်ဝဲလၢတၢ်ကဆူးကတ့ၤသ့ၣ်တဖၣ်န့ၣ် အဃိသတးန့ၣ် က့ၤကွၢ်တၢ်ကယီကယီ အဝဲသုကနၢ်ပၢၢ်လီၤ ဆိကမိၣ်တၢ်ဂ့ၢ်တခါန့ၣ် အဃိသတးဒီးအဝဲန့ၣ် ဘၣ်ဃးလၢသုးက့တၢသုးက့သၢတၢ်ဂ့ၢ်န့ၣ်နီၤ ခဲအံၤ ချင်းသုး ချင်းတပ် တၢ်န့ၣ် ဟဲအိၣ်ဒၣ်ဖဲဖဲန့ၣ် သနာ်က့န့ၣ် တၢ်သ့ၣ်ညါထွဲလၢအမ့ၢ်ဝဲဒၣ်ပယီၤသုး သနာ်က့ကတိၤပယီၤသုးတဘၣ်ဘၣ် ကတိၤဝဲလၢချင်းကျိာ်န့ၣ်လီၤ. ဒီးပမ့ၢ်က့ၤကွၢ်တၢ်ပယီၤသုးလၢပှၤတဒူၣ်န့ၣ် ကတိၤကညီကျိာ်လီၤမးနီၤ ကၢ် BGF တဒူၣ်န့ၣ်မးနီၤ အဝဲန့ၣ်ပယီၤသုးစ့ၢ်ကီးလီၤ အဃိန့ၣ် တၢ်ဂ့ၢ်ကီတမံၤစ့ၢ်ကီး အဝဲန့ၣ်တကပၤ ဒီပုၢ်ဒီဝဲၢ် သုးက့တၢ သုးက့သၢဆၢ ဒီးပကလဲၤကဒါလၢတၢ်ကစီၣ်ခံခါတခါလၢအဘၣ်ဃးဝဲဒၣ်ဒီးအဝဲဒၣ်သုးက့ဃုတၢ်ဂ့ၢ်မးနီၤ တနံၤညါအံၤလီၤ အဝဲတၢ် post လီၤဝဲဒၣ်ခဲခဲနီၢ်ဆါလီၤ အိၣ်ဝဲဒၣ် 9 မံးနံးလီၤမးနီၤ အဝဲဒၣ် ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲသုးက့ဃု လၢပသ့ၣ်ညါဘၣ်ဝဲဒၣ်လၢ ဒူပျၢ်ယၤကီၢ်ရ့ၣ်မးနီၤ ဒူပျၢ်ယၤကီၢ်ရ့ၣ်လၢပသ့ၣ်ညါဘၣ်ဝဲဒၣ်လၢအဝဲဒၣ် ဝီၤရ့ကီၢ်ဆၣ်ဖဲဖဲန့ၣ်နီၤ ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အဝဲဝီၤလ့ၤဟီၣ်ကဝီၤမးနီၤ ပတဲတၢ်ဝီၤလ့ၤဟီၣ်ကဝီၤ ဝီၤရ့ကီၢ်ဆၣ်ဒီးပသ့ၣ်ညါဘၣ်တကးဘၣ်မဲာ်ညါန့ၣ် မ့ၢ်ဝဲဒၣ်ရၤမတံ အဝဲဒၣ် အဟီၣ်ကဝီၤ အတၢ်ပၢလၢအဝဲဒၣ်ကလံၤစိးတကပၤစ့ၢ်ကီး ဖဲန့ၣ်န့ၣ် တၢ်ဒုးတၢ်ယၤအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ပတဲတၢ်ဒိးဒ်ဒီးဝီၤလ့ၤဖလူကျဲဘၢၣ်စၢၤတဖၣ်န့ၣ် ပယီၤသုးသ့ၣ်တဖၣ်ဟဲထီၣ်တၢ်အါဂီၢ်ဂီၢ် ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်တြီဆၢခးဝဲသ့ၣ်သံခဲအံၤခဲအံၤအဃိန့ၣ် တၢ်သ့ၣ်ညါဝဲဒၣ်လၢပယီၤသုးဖဲဖဲန့ၣ်နီၤ အတၢ်မၤဘိကပၠိညါမးနီၤ ပကတဲအတၢ်မၤလ့လ့န့ၣ် အသံဖးအါညါမးနီၤ ပမ့ၢ်က့ၤကွၢ်ဒ်သိးလၢအပူၤကွံာ်လၢ 1993 92 လၢ 80 ဘျဲၣ်လၢညါန့ၣ် အထီၣ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ပှၤမၤဝဲဒၣ် ခံစစ်စစ်ပွဲ န့ၣ်မးန့ၣ် အဝဲသ့ၣ်သံထဲန့ၣ်တရူးဘၣ်မးနီၤ သံဒ်သံ သနာ်က့ တအါဒ်အံၤမးမးနီၤ ခဲန့ၣ်ပှၤမၤလၢ separate တၢ်ဒုးအံၤန့ၣ်နီၤ အတၢ်ဘူးတ့ၢ်အဂံၢ်ကတဲာ်နီၤဆါနီၤ ကဲဒၣ်ပိၢ်စၢ်န့ၣ် အဃိသတးဒီးနီၤ ဖဲလါယူၤလံထီၣ်ဝဲဒၣ် 16 သီမ့ၢ်နီၤ တနံၤညါလၢကညီကီၢ်တကပၤစ့ၢ်ကီး ဒီးလၢပအိၣ်စ့ၢ်ကီး 16 သီအနံၤန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးခိၣ်သုးနၢ်မ့ၢ်ဂ့ၤ, ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ ဒီးပှၤမၤတၢ်လၢရူလၢတ့လၢအဒိၣ်အထီသ့ၣ်တဖၣ်န့ၣ် အသ့ၣ်က့ၤဂ့ၤခဲလၢာ်လံနီၤ တဲဝဲဒၣ်လၢက့ၤဂ့ၤလံနီၤ ဝန်ထမ်းနီၤ ကဲဒ်သိးအဝဲဒၣ် စစ်ဝန်ကြီး အဝဲ စစ်ဌာန ဝန်ထမ်းသ့ၣ်တဖၣ်မ့ၢ်ဂ့ၤ ရဲအုပ်ပၢ်တမ့ၢ်ဂ့ၤ အဝဲသ့ၣ်ဂုၤက့ၤခံက့ၤလံနီၤ. အဝဲသ့ၣ်က့ၤဝဲလၢတၢ်ဂ့ၢ်မတၤလဲၣ်န့ၣ် ပသ့ၣ်ညါဘၣ်ဝဲဒၣ်လၢတဲဝဲအတၢ်မုၢ်လၢ်လၢကစဲး ဟူးဂဲၤဝဲဒၣ်လၢသုးက့ဃုအဝီၤလံၤဟီၣ်ကဝီၤန့ၣ် တညီလၢအဝဲသ့ၣ်ဂီၢ်လၢၤဘၣ်နီၤ. ဘၣ်မနုၤအဃိလဲၣ် အပှၤသ့ၣ်တဖၣ်သံဘၣ်ဒိအါ ဃ့ၢ်မှံဟးဖျိးအါ ဟ့ၣ်လီၤက့ၤအသးအါစ့ၢ်ကီး အဃိသတးဒီးအဝဲသ့ၣ်ကဂုၤက့ၤအလီၢ်ခံ ဒီးမ့မ့ၢ်လၢအခိၣ်အနၢ်လၢအဒိၣ်ထီသ့ၣ်တဖၣ်န့ၣ်နီၤ အဝဲဒၣ်ပယီၤသုးလၢအဝဲဟူးဂဲၤဝဲဒၣ် ခိၣ်နၢ်ဒိၣ်ထီလၢအအိၣ်တၢ်လီၢ်န့ၣ် မ့ၢ်ဝဲဒၣ်စုကလံနီၤ ကိးဝဲဒၣ်စုကလံ စုကလံနီၤ အဝဲဒၣ် စကစ ဝန်ထမ်းနီၤ တဲဝဲဒၣ်ဒ်န့ၣ်မ့ၢ်နီၤ အရာရှိ ရဲအုပ်ဒ်န့ၣ်မ့ၢ်နီၤ ဖဲလဲၤထွဲခွါနီၤ အဝဲသ့ၣ်က့ၤဝဲလံမ့ၢ်နီၤ. အဃိသတးဒီးအဝဲသ့ၣ်က့ၤဝဲလံ ဒီးဘၣ်တၢ်ဖီၣ်ကၠိ တၢ်ဟဲဖီၣ်ကၠိန့ၣ် အဝဲသ့ၣ်လၢကဘီယူၤ ဒီးမ့မ့ၢ်လၢအပှၤမၤဘူၣ်မၤဒါလၢအဖီလာ်တပတီၢ်လၢက့ၤလၢကါသ့ၣ်တဖၣ်န့ၣ်နီၤ ဘၣ်တၢ်ဟံးန့ၢ်အီၤတၢ်ဘံၣ်တၢ်ဘၢ ကျဲတၢ်ဘံၣ်တၢ်ဘၢလၢ BGF သ့ၣ်တဖၣ်န့ၣ်လီၤ. BGF န့ၣ် ဟံးန့ၢ်အီၤကျဲတၢ်ဘံၣ်တၢ်ဘၢလၢအဝဲ အဝန်ထမ်းလၢဖီလာ်သ့ၣ်တဖၣ်လၢက့ၤအဂုၤက့ၤခံန့ၣ်လီၤ. သနာ်က့ အဝဲသ့ၣ်န့ၣ်ကဂဲၤ ကဒီးဝဲဒၣ်ထံ အဝဲကျဲဒ်လဲၣ်အီၤ ပတသ့ၣ်ညါဘၣ်မ့ၢ်နီၤ. တၢ်လၢပယီၤန့ၣ် အတၢ်ကူၣ်တမံၤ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 လီၤ ဒီပုၢ်ဒီဝဲၢ်. အခဲအံၤန့ၣ် နကွၢ်လၢအခိၣ်အနၢ်န့ၣ်နီၤ လဲၤလၢ Russia လဲၤဃ့ဝဲဒၣ်လၢ အအဲၣ်ဒိးလၢကပၢဘၣ်ဝဲ nuclear ပတီၢ်ညါ သနာ်က့န့ၣ် အဝဲအတၢ်တီၢ်မ့ၢ်နီၤ. တဲဒ်သိးစီၤမ့လိတဲဒီး မ့မ့ၢ်လၢပှၤဂၤန့ၣ် ယလဲၣ် တီမ့ၢ်ယါအံၤဝဲၤဒဲးနီၤ. မ့မ့ၢ်လၢအဝဲသ့ၣ်အီၤဒီးတီမ့ၢ်ယါအံၤခိနီၤ ခိမ့ၢ်ယါအံၤလံာ်စါ ယန့ၣ်လီၤပယီၤန့ၣ် လဲၤလံတၢ်လီတၢ်ဒ်န့ၣ်လီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် လါယူၤလံထီၣ်ဝဲ 16 သီ 2022 န့ၣ် ပယီၤသုးခိၣ်သုးနၢ်ဒိၣ်ထီသ့ၣ်တဖၣ်လၢ အအိၣ်ဝဲဒၣ်လၢဝီၤလ့ၤဟီၣ်ကဝီၤ လၢအမ့ၢ် ဝီၤရ့ၤကီၢ်ဆၣ်လၢသုးက့ဃု ဒီးပသ့ၣ်ညါဘၣ်ဝဲဒၣ်လၢတၢ်လီၢ်လၢစုကလံသ့ၣ်တဖၣ်န့ၣ်နီၤ လၢအအိၣ်ဒၣ်ခိၣ်နၢ်လၢဟူးဂဲၤသ့ၣ်တဖၣ်န့ၣ် က့ၤဝဲဒၣ်လံန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တဟါညါဒီး တၢ်ကစီၣ်မ့ၢ်ဒၣ်ထဲလီၤနီၤ အဝဲ နၤလၢကီၢ်ဒဲး အိၣ်ဆူၣ်ချ့ကိးဂၤဒဲးနီၤ တၢ်ကစီၣ်လၢမ့ၢ်လီၤတိၢ်လီၤဆီ မ့ၢ် update အသးလၢ မ့ၢ်လဲၤအသးလၢအဂ့ၢ်လၢကအါထီၣ်ဒီး ပကဖးထီၣ်ကပဲာ်ထံနီၤဖးကတဲပၠးစ့ၢ်ကီးဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး နၤလၢအဂ့ၤ မိၢ်ပၢ်သရၣ်သမါဒီပုၢ်ဒီဝဲၢ်ပူနီၢ်ကၠီဒ့ခဲလၢာ်ခဲဆ့နီၤ မ့ၢ်ယတၢ်စံးဘျုးစံးဖှိၣ်ဘၣ်သုဒိၣ်မးလၢ အဝဲဒၣ် သုကနၣ်စၢၤယၤလၢတၢ်ကစီၣ်နီၤ သုကနၣ်တၢ်ကစီၣ်စ့ၢ်ကီးန့ၣ်နီၤ မ့ၢ်စ့ၢ်ကီးဝဲဒၣ် သုတၢ်ဟ့ၣ်ဂံၢ်ဟ့ၣ်ဘါသုပှၤကလုာ်တခါလီၤနီၤ. အဝဲဒၣ်ဘၣ်မနုၤအဃိလဲၣ်န့ၣ် အကျိၤအကျဲအိၣ်စ့ၢ်ကီးမ့ၢ်နီၤ. Okay တၢ်ဘျုးဒိၣ်မး အိၣ်ဆူၣ်ချ့ကိးဂၤဒဲး နၤလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤဒီးသုထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုး.